လါဝဲအံၤမ့ၢ်ဝဲထ့စှၤ, ပှၤစးထီၣ်မၤဝဲဘူၣ်အလါ ယဟိဝါယွၤအဝ့ၢ်အံၤ, ပတ့ထီၣ်အဒူၣ်ပီၣ်ဝံၤခဲအံၤလီၤ. ဆၢကတီၢ်ခဲအံၤ ပကဘၣ်မၤစၢၤက့ၤယွၤအပှၤဂီၢ်မုၢ်လၢ ကဘူၣ်ထီၣ်ဘါထီၣ်က့ၤအီၤလၢကျဲမ့ၢ်ကျဲတီ. ပှၤအါဂၤန့ၣ် တသ့ၣ်ညါယွၤအတၢ်သိၣ်တၢ်သီဘၣ်. ပှၤအဂ့ၤကတၢၢ်တဂၤလၢကမၤစၢၤပှၤန့ၣ်မ့ၢ်ဝဲ အ့စှၤ, အဝဲဟဲက့ၤတုၤဆိလၢယမဲာ်ညါဒံး. တၢ်သိၣ်တၢ်သီ, တၢ်စံၣ်ညီၣ်လၢယဟိဝါယွၤအအိၣ်. အဝဲဒီးပှၤလ့ၤဝံဖိ ဖးဝဲစီၤမိၤၡ့အတၢ်သိၣ်တၢ်သီလၢအကလုၢ်သီၣ်ဒိၣ်ဒိၣ်, တမ့ၢ်ထဲဖးဝဲဘၣ်, ရှဲပၠးဝဲ ဒ်သိးပှၤကမၤထွဲအီၤအဂီၢ်. ပသ့ၣ်ညါထီၣ်လၢ ပမၤသးအုးဘၣ်ယဟိဝါယွၤအသးဒိၣ်မး. ပမၤတၢ်မၤလၢအအိၣ်ဘှံးနံၤ, ပလုၢ်ထီၣ်ဆၣ်ဖိကီၢ်ဖိလၢတလၢတပှဲၤ, ပမၤကတၢၢ်ကွံာ်ပတၢ်ဆီဟံၣ်ဆီဃီ ဒီးဆီဟံၣ်ဆီဃီဒီးပှၤတခီဘီမုၢ်ဖိ, ပသးအုးဒိၣ်မး. ဖဲပဖးယွၤအတၢ်သိၣ်တၢ်သီအခါ ပသ့ၣ်ညါထီၣ်ဘၣ်လၢ ပကြၢးဘူၣ်ထီၣ်ဘါထီၣ်ယဟိဝါယွၤဒ်လဲၣ်. တဘၣ်သးအုးဒီး ဟီၣ်တဂ့ၤ. ခဲအံၤသုသ့ၣ်ညါလၢ သုမၤသးအုးဘၣ်ယွၤအသး, သနာ်က့သုမၤသးခုက့ၤအသးသ့. လဲၤ, အီတၢ်အဝံၣ်အဘဲ, ဒီးအီတၢ်လၢအဆၢ, ပှၤလၢအတၢ်အီၣ်တအိၣ်ဘၣ်တဖၣ်န့ၣ် ဟ့ၣ်လီၤအီၤတၢ်အီၣ်, တဘၣ်သးအုးလၢၤတဂ့ၤ. ယဟိဝါယွၤအတၢ်သးခုန့ၣ် မ့ၢ်သုဂံၢ်သုဘါ. ပမၤထွဲယဟိဝါယွၤအတၢ်မၤလိာ်လၢ ပကမၤဝဲဘူၣ်ဒဲ. ပမၤအီၤအါနံၤအါသီ, ဒီးပစံးဘျုးစံးဖှိၣ်ယဟိဝါယွၤအတၢ်ဆိၣ်ဂ့ၤတဖၣ်. ဖဲ 24 သီတသီန့ၣ် ပပာ်ဖှိၣ်ထီၣ်ပသးလၢပကဖးယွၤအတၢ်သိၣ်တၢ်သီ, လၢပကအၢၣ်လီၤပတၢ်ကမၣ်, ဒီးသးအုးခီဖျိလၢပမၤကမၣ်ဘၣ်ယွၤအဃိ. ဝံၤပမၤတၢ်အၢၣ်လီၤအီလီၤ. ဒီးပကမၤထွဲယဟိဝါယွၤအတၢ်သိၣ်တၢ်သီ. အၤမ့ၣ်, အၤမ့ၣ်. ဘၣ်ဆၣ် ပှၤတနီၤန့ၣ်တမၤထွဲဝဲဘၣ်. စီၤပ့းလ့း, ရၤဃၣ်, အံၤယဟံၣ်လဲၣ်. ပာ်အီၤလၢထၢၣ်ပူၤသု, နမၤကဲအံၤကၠီတမုာ်ဘၣ်. နဃ့မ့ၢ်ကမၤတၢ်မနုၤလဲၣ်န့ၣ် နၢ်ဟူလံမ့ၢ်ဧါ. နအဲၣ်ဒိးတဲအဝဲမၢပှၤက့ၤအိၣ်က့ၤလၢယရူၤၡလ့ၣ်န့ၣ်? အဝဲမၢဆူၣ်ဝဲဒၣ်လၢအဟံၣ်ဖိဃီဖိအဒူၣ် 10 အကျါန့ၣ်, တဒူၣ်န့ၣ်ကဘၣ်က့ၤအိၣ်လၢယရူၤၡလ့ၣ်. ယနၢ်ဟူကဲန့ၣ်မး. လၢပှၤကျါန့ၣ် ယပၣ်ဃုာ်က့ၤ, ယပၣ်ဃုာ်လၢပှၤကျါဘၣ်လဲၣ်. ကမၤဘၣ်ဒိပှၤလၢအိၣ်ဒီးဟီၣ်ခိၣ်လီၢ်ဒ်သိးယၤန့ၣ် မ့ၢ်သ့ၣ်ညါဝဲက့ၤဧါ. မ့ၢ်ဧါ. မ့ၢ်ကဲနကပျီအခါဖဲလဲၣ်. ပျီန့ၣ်, ယတလဲၤပျီနီတကၠိၢ်ဘၣ်. ဖဲယကအိၣ်န့ၣ် ယအိၣ်သ့လီၤ. နၤနာ်က့နဃုထၢအီၤသ့. ပှၤတဃုထၢယၤဒီး. ဘၣ်သ့ၣ်သ့ၣ်ပှၤကဃုထၢနၤ, ပှၤမ့ၢ်ဃုထၢနၤန့ၣ် နကဘၣ်အိၣ်ဃူဒီးယၤ, ပတလဲၤပျီဘၣ်. စီၤရၤဃၣ်, စီၤပၤမၢနဃ့မ့ၢ်ယၤလၢ ကဟဲက့ၤတ့ထီၣ်ဝဲဝ့ၢ်အံၤ. နဃ့မ့ၢ်ယၤန့ၣ် မ့ၢ်ဝဲခိၣ်နၢ်တဂၤ. ခိၣ်နၢ်လၢအပၢတၢ်န့ၣ် ကဆီတလဲထီဘိလီၤ. စီၤပၤအိၣ်ခိးလၢနဃ့မ့ၢ်ယၤကက့ၤကဒါက့ၤ, အဝဲမ့ၢ်က့ၤန့ၣ် တၢ်အိၣ်သးကကဲထီၣ်က့ၤဒ်အလီၢ်လီၢ်လီၤ. နဃ့မ့ၢ်ယၤမ့ၢ်က့ၤသနာ်က့ ယဟိဝါယွၤအိၣ်ဒံးဖဲအံၤဒံး, ခီဖျိလၢအတၢ်ဘၣ်သးအဃိန့ၣ် ပှၤဘှီထီၣ်ယရူၤၡလ့ၣ်ဝံၤဝဲ. နတနာ်အီၤ. နဆီၣ်ထွဲနဃ့မ့ၢ်ယၤန့ၣ်, ဘၣ်မနုၤလီၤနတအိၣ်ဃူဒီးယၤနီတစဲး. စီၤရၤဃၣ်, အံၤယဟံၣ်လဲၣ်. သုတဲသကိးမနုၤလဲၣ်. ရၤဃၣ်တအဲၣ်ဒိးလဲၤပျီလၢဝ့ၢ်ယရူၤၡလ့ၣ်ဘၣ်. အဝဲအဲၣ်ဒိးလၢပကဆီၣ်ထွဲအီၤ. နတဲက့ၤအီၤဒ်လဲၣ်. ယတဲအီၤလၢ နဃ့မယၤမၤဝဲယဟိဝၤယွၤအတၢ်ဘၣ်သး, ပမ့ၢ်မၤထွဲကစၢ်ယွၤအတၢ်ဟ့ၣ်စုနဲၣ်ကျဲန့ၣ် ပကသးခုထဲလဲၣ်. ရၤဃၣ်တသ့ၣ်ညါဝဲဘၣ်. မ့ၢ်ကဲ, ပှၤမ့ၢ်ဃုထၢပှၤန့ၣ် ပကလဲၤပျးအီၤ. လဲၤဝဲ. ယအဲၣ်ဒိးလီၤဂာ်ဒ်နဃ့မယၤ, ဒီးလီၤဂာ်ရၤဃၣ်ဘၣ်. ဘၣ်မယၤ. မ့ၢ်ဝဲ. မ့ၢ်ဒီး. ဖဲတၢ်ပာ်စီဆှံဝ့ၢ်အံၤအခါ, ယရူၤၡလ့ၣ်ပှဲၤဒီးတၢ်သးဝံၣ်စံးထီၣ်ပတြၢၤ, ဒီးတၢ်စံးဘျုးစံးဖှိၣ်က့ၤယွၤ. ပတၢ်သူၣ်ခုသးခုန့ၣ် သီၣ်ဟူဖးယံၤ. ဖဲယက့ၤကဒါက့ၤလၢကၠီၤပၤအအိၣ်အခါ, ယဆိကမိၣ်က့ၤမုၢ်နံၤဝဲအံၤထီဘိ, ယမ့ၢ်သ့ၣ်ညါလၢတၢ်ကကဲထီၣ်အသးကဲအံၤန့ၣ် တမ့ၢ်လၢယကက့ၤဘၣ်. ဖဲယတအိၣ်လၢၤဘၣ်အလီၢ်ခံ, ယဟိဝၤယွၤဃုထၢထီၣ်ဝဲပှၤတဂၤလၢ ကကွဲးနီၣ်ဃာ်တၢ်လၢအကဲထီၣ်အသးလၢယရူၤၡလ့ၣ်အပူၤ. အမံၤမ့ၢ်ဝဲမၤလကံ. တိၤဘံယၤန့ၣ် တမ့ၢ်ပှၤယူဒၤဖိဘၣ်. နာ်က့အဝဲဟဲနုာ်လီၤလၢတၢ်လုၢ်ဟံၣ်ပူၤ. တိၤဘံယၤ, မ်တၢ်ဃူတၢ်ဖိး အဝဲသူဝဲပှၤယူဒၤဖိလၢအမ့ၢ်ဝဲအဘူးအတံၢ် ဒ်သိးအကန့ၢ်ဘၣ်အဘျုးအဂီၢ်. နဟဲလၢတၢ်လုၢ်ဟံၣ်နကမၤမနုၤလဲၣ်, နတဟဲဘၣ်ယံာ်လံဒီး. ယအဲၣ်ဒိးဟဲထံၣ်နၤတၢ်လီၤ. ယဟဲကၠီနၤတၢ်တမံၤဧါ. တိၤဘံယၤ, နၤတဂၤအံၤ ပှၤနသးဖးဂ့ၤညါ. တမ့ၢ်ကန့ၣ်ဘၣ်. မ့ၢ်နလိၣ်ဘၣ်လၢ ယကမၤစၢၤနၤတမံၤမံၤဟီဧါ. နမ့ၢ်အဲၣ်ဒိးမၤစၢၤဒုး, နမၤစၢၤသ့မုၢ်တမံၤမး. တဲပျးယၤထံၣ်, ယဘၣ်မၤစၢၤနၤတၢ်မနုၤလဲၣ်. ပဒီဘူးဒီတံၢ်လီၤဒုး. ဖဲပဘူးပတံၢ်လၢကီၢ်စမၤရံ ဟဲအိၣ်သကိးပှၤအခါ, တၢ်အီၣ်သကိးအီသကိးအလီၢ်မ့ၢ်အိၣ်တခါဒုး ကဂ့ၤဖးဒိၣ်ညါ. ဖဲယရူၤၡလ့ၣ်တၢ်လုၢ်ဟံၣ်ပူၤအံၤ, အဝဲသ့ၣ်သနာ်က့ ဘူၣ်ထီၣ်ဘါထီၣ်ယဟိဝၤယွၤထီဘိက့လီၤ. မ့ၢ်ကဲန့ၣ်တဘျီတခီၣ်, တၢ်လီၢ်လၢတၢ်လုၢ်ဟံၣ်ပူၤန့ၣ် ယမၤအီၤတသ့ဘၣ်. နကွၢ်ကွၢ်မး, တၢ်လီၢ်တအိၣ်လၢၤဘၣ်. အိၣ်ဝဲသ့ၣ်. အံၤမး, ဖဲဖဲအံၤမး. တၢ်တခါန့ၣ် ပှၤပာ်ဝဲလၢပှၤလ့ၤဝံဖိအဂီၢ်. ဒီးမ့ၢ်ကဲနမၤပျီန့ၢ်ယၤတခါမး. တခါကဲလံ, ယလိၣ်ဘၣ်ထဲတခါလီၤ. နဃ့မယၤကတဲဝဲဒ်လဲၣ်. တဘၣ်နီတမံၤဘၣ်. နဃ့မယၤအိၣ်ညါဖးယံာ်ညါဒီး, အဝဲမ့ၢ်သ့ၣ်ညါမး. မတၤတဂၤကတဲပျးအီၤလဲၣ်. နကလဲၤတဲပျးအီၤန့ၣ်. ဒီးမ့ၢ်ကဲန့ၣ် ဘၣ်မနုၤအဃိနဘၣ်ယိၣ်တၢ်လီၤ. ပှၤလုၢ်တၢ်ဒိၣ်တဂၤအံၤ မၤဝဲဒ်တိၤဘံယၤမၢအီၤဒီးလံနၤ. ဃုသးတထွဲအံၤ ဘၣ်လၢပာ်ဖဲလဲၣ်. ပာ်လီၤဖဲအံၤ, မၤကယီကယီသ့န့ၣ်လံ. ကွၢ်လၢန့ၣ်ပှၤဟဲတဂၤ. မၤမ့ၢ်ချ့တကဲး, အဝဲသ့ၣ်မ့ၢ်ဟးထီၣ်န့ၣ်, ယဆိကမိၣ်န့ၣ် ပကပာ်လီၤခိၣ်ဝဲဖဲ, မ့မ့ၢ်လီၢ်ဆ့ၣ်နီၤန့ၣ် ပကပာ်လီၤဖဲန့ၣ်. တိၤဘံယၤ, တဲယၤထံၣ် ယကဘၣ်လဲၤပာ်က့ၤတၢ်ဖိတၢ်လံၤဖဲလဲၣ်. ပှၤလၢနအဲၣ်ဒိးပာ်န့ၣ် တမ့ၢ်ယတၢ်ဒီး, သုးဝဲဒၣ်က့ၤသု, မၤမ့ၢ်ချ့, ပကဟဲပာ်လီၤဖဲဖဲအံၤ, ဒ်သိးယတဲမုၢ်ကၢၤန့ၣ် ခိၣ်န့ၣ်ဖဲအံၤ, လီၢ်ဆ့ၣ်နီၤန့ၣ်ဖဲန့ၣ်. တၢ်လုၢ်ဟံၣ်ကကဆှီထီၣ်က့ၤန့ၣ် နဃ့မယၤဘၣ်မၤဝဲပှၤတဃဲညါ. ဘၣ်မနုၤဃိစီၤအ့လံယၤစံးန့ၣ် ဘၣ်ပျဲဝဲတိၤဘံယၤ လၢကဟဲနုာ်လီၤဝဲလၢတၢ်လုၢ်ဟံၣ်ဘျီ မၤဘၣ်အၢဝဲတၢ်လုၢ်လီၢ်လဲၣ်. ပှၤအါတက့ၢ်မးန့ၣ် တဟ့ၣ်တၢ်စံးဆၢအပူၤလၢၤဘၣ်. ပမ့ၢ်လိၣ်ဘၣ်တၢ်အီၤန့ၣ် ပကဘၣ်က့ၤမၤစံး ဒီးကွၢ်ထွဲသိတဖၣ်. မ်ကစၢ်ယွၤတၢ်မၤကကါအံၤဒုး အဘျုးတအိၣ်ဘၣ်. ဒီပုၢ်ဝဲၢ်, အဝဲသ့ၣ်တၢ်မၤတဖၣ်န့ၣ် ပပျဲလၢအမၤလီၤမၢ်ပတၢ်သးခုတသ့ဘၣ်. တသ့ဘၣ်လီၤ. ပမၤကစၢ်ယွၤတၢ်မၤကါအံၤ အဘျုးအိၣ်ကါလီၤ. မ့ၢ်ဒီး တၢ်ကွဲးအသးတဲဝဲလၢ သ့ၣ်ညါနသိဒီးနမဲာ်တလဲးအဂ့ၢ်. တဲစ့ၢ်ကီးဝဲလၢ ပှၤလၢအသးတီတဖၣ်န့ၣ် ကဒိးန့ၢ်ဘၣ်တၢ်ဆိၣ်ဂ့ၤလၢအအါ. ပကဘၣ်အိၣ်ခိးယဟိဝၤယွၤ, အဆၢကတီၢ်မ့ၢ်ဘၣ်န့ၣ် အဝဲကဘှီက့ၤဝဲလီၤ. မၤလကံထံၣ်ဝဲဒၣ် ပှၤဂီၢ်မုၢ်တဖၣ်ယံာ်ထီၣ်ဒီးယွၤဖးယံာ်လံ. ပှၤလ့ၤဝံဖိလၢအမၤစၢၤတ့ၢ်ပှၤဂီၢ်မုၢ်တဖၣ်န့ၣ် ခဲအံၤန့ၣ် အဝဲသ့ၣ်ဆိကမိၣ်လီၤအသးလၢ အတၢ်မၤသ့ၣ်တဖၣ်အံၤ လၢယွၤအမဲာ်ညါန့ၣ် အဘျုးတအိၣ်လၢၤဘၣ်. ဖိဒိၣ်ခွါ, နကလုၢ်ထီၣ်တၢ်လၢသိဧါ. နဟ့ၣ်ဒၣ်မ့ၢ်ဒိၣ်ဒီး နကဒိးန့ၢ်ဘၣ်တၢ်ဆိၣ်ဂ့ၤဖးဒိၣ်အံၤလီၤ. တကးဒံးဘၣ်, နသကိးသ့ၣ်တဖၣ်ကထံၣ်ဒိၣ်နၤက့လီၤ. တၢ်ဘျုးလီၤ, ယကလုၢ်ထီၣ်တၢ်န့ၣ်အိၣ်လံ. ခီဆူ ခီဆူ, ကွၢ်လၢအံၤဧါ, နၤတဂၤအံၤနဖျါမူနီၤဒီး, တနံၤညါအံၤန့ၣ် ယကဆါန့ၢ်နၤအပှ့ၤဘၣ်ဘၣ်လီၤ. အပှ့ၤကဒိၣ်န့ၣ် နထိၣ်လွံၢ်အံၤတစဲးဖိလီၤ. အံၤကွၢ်ပၠး. နသိဒုအမဲာ်ဘျီၣ်ဧါ, အခီၣ်တဂ့ၤယံၢ်ဘၣ်. ဖိဒိၣ်ခွါ, သိတကလုာ်ယဟးကဲအံၤလီၤ. ယွၤအတၢ်သိၣ်တၢ်သီတဲဝဲလၢ ဆၣ်ဖိကီၢ်ဖိလၢအတလၢတပှဲၤဘၣ်န့ၣ် တဘၣ်ဟ့ၣ်လုၢ်ထီၣ်တဂ့ၤ. ယပှ့ၤမ့ၢ်န့ၢ်န့ၣ် ကဘၣ်မ့ၢ်လၢအလၢပှဲၤတဒု. သိတဒုအံၤအဂ့ၤလီၤ. မၤလၢဂီၤနစ့တဂ့ၤ, ယကဆါနၤအပှ့ၤဘၣ်ဘၣ်လီၤ. ယတချုးဘၣ်. မၤကန့ၣ်တဂ့ၤသု, တၢ်လုၢ်ထီၣ်န့ၣ်မ့ၢ်တၢ်ဆၢတၢ်လၤလီၤဧါ. တၢ်လုၢ်ဟံၣ်အံၤတဒ်သိးလၢညါလၢၤဘၣ်. လီၤဂာ်ကၢ်သိးဒီး အဝဲသ့ၣ်တကနၣ်ဃုာ်ယဟိဝၤယွၤလၢၤက့ဘၣ်. ဟစူဘၣ်, နဘၣ်တၢ်မနုၤလဲၣ်. ရၤဃၣ်မး. လံာ်လီၤဖှၣ်မုၢ်. ယဂံၢ်ကျဲးစၢးက့ၤမါလၢအဂ့ၤကတၢၢ်ဘၣ်ဆၣ်, အတလၢပှဲၤလၢအဂီၢ်ဒံးဘၣ်. ဒီးအနီၢ်စံၣ်လီၤယၤလၢဟံၣ်ပူၤ. တလိၣ်ပျံၤတၢ်ဘၣ်. နအိၣ်ဒီးပှၤဖဲအံၤသ့. မ့ၢ်နအိၣ်ဒီးပှၤသ့. တၢ်ခဲလၢာ်န့ၣ်က့ၤယတၢ်ကမၣ်လီၤ. တမ့ၢ်နတၢ်ကမၣ်ဘၣ်. တၢ်အံၤတဟ့ၣ်အီၤဖိနီတဂၤဒီး. ဖိအိၣ်ဂ့ၤတအိၣ်ဂ့ၤ, တၢ်ဆီဟံၣ်ဆီဃီန့ၣ် မ့ၢ်တၢ်လၢအစီဆှံ. နာ်န့ၢ်ယဟိဝၤယွၤ, အဝဲတပာ်တ့ၢ်နၤနီတဘျီဘၣ်. တၢ်ဘျုး. ရၤဃၣ်, ဖဲမနၤပှၤဟဲလၢယဟံၣ်တဂၤ, မ့ၢ်ဝဲနမါ, နမါလၢနပာ်တ့ၢ်အီၤတဂၤန့ၣ်, နမၤဘၣ်ဒိနမါကဲအံၤန့ၣ် နသးတိၤအီၤ, နသးအၢထဲအံၤညါဧါ. စီၤမိၤၡ့တဲဝဲလၢ နမ့ၢ်တထံၣ်န့ၢ်အဘျုးအဖှိၣ်လၢနမဲာ်ညါန့ၣ်, ကွဲးလံာ်လီၤဖှီၣ်တဘ့ၣ်ဟ့ၣ်လီၤအီၤ, ဒီးမၢအဟးထီၣ်လၢဟံၣ်ပူၤ, အတဟ့ၣ်ယၤဖိနီတဂၤန့ၣ်, အဘျုးအဖှိၣ်ကလဲၤအိၣ်ဒ်လဲၣ်. ယအိၣ်ဒီးအီၤန့ၣ် ယသးလၢတကဲလံဘၣ်, အဃိတနံၤယကဖျီသးဒီးက့ၤစလး. က့ၤစလး, ပှၤမိၢ်အမုၢ်န့ၣ်, ယနၢ်ဟူနအၢၣ်လီၤသးလၢနတဟံးန့ၢ်နမါဒီးပှၤတခီဘီမုၢ်ဖိဘၣ်. ကစၢ်ယွၤတဲဝဲလၢ အဝဲသ့ၣ်ကဒုးဃၣ်ကွံာ်နဖိခွါအသးလၢကပိာ်ယခံ လၢကမၤကစၢ်အဂၤအတၢ်, ဒီးယွၤသးထီၣ်ကကဲထီၣ်ဘၣ်သု. နကဟဲသိၣ်ယၤန့ၣ် နမ့ၢ်မတၤတဂၤလဲၣ်. တၢ်သးခုန့ၣ်သန့ၤထီၣ်အသးလၢပနီၢ်ကစၢ်လီၤ. ယဲယဃုဝံၤလံ. စီၤရၤဃၣ်, တၢ်သးခုန့ၣ်ဟဲခီဖျိလၢကစၢ်ယွၤခီ, နဆိကမိၣ်နကသးခုဒိၣ်န့ၢ်ဒံးကစၢ်ယွၤဟ့ၣ်နၤန့ၣ်, ယဟိဝၤယွၤဧၢ, ဘၣ်မနုၤအဃိပမၤဟးဂီၤပပၢ်အတၢ်အၢၣ်လီၤအီလီၤ, ဒီးလီလိာ်ပသးလဲၣ်. မၤလခံ, တဲဘၣ်ပှၤလုၢ်တၢ်ဒိၣ်တဖၣ်လၢ အမၤဘၣ်အၢယမံၤတဖၣ်န့ၣ်, ဖိခွါန့ၣ် မၤလၤကပီၤအပၢ်, တၢ်အခ့အပှၤန့ၣ် မၤလၤကပီၤအကစၢ်. ယမ့ၢ်ပၢ်ဒီး ယလၤကပီၤအိၣ်ဖဲလဲၣ်. ယမ့မ့ၢ်ကစၢ်ဒီး ယမၤပျံၤတၢ်န့ၣ်အိၣ်ဖဲလဲၣ်. ခွါ, နတဟဲကၠီၤတၢ်လုၢ်နီတမံၤမၢ်. ဘၣ်မနုၤအဃိသုမၤဘၣ်အၢယဟိဝၤယွၤအမံၤလဲၣ်. ပမၤဘၣ်အၢန့ၣ် ကလဲၣ်. နလုၢ်ထီၣ်ဆၣ်ဖိကီၢ်ဖိလၢအမဲာ်ဘျီၣ်, အစုတဂ့ၤခီၣ်တဂ့ၤ, အဆိးက့, ဒီးနတဲလၢအတဘၣ်နီတမံၤဘၣ်. ဆိကမိၣ်ကွၢ် ယဟိဝၤယွၤကတူၢ်လိာ်ဧါ. ပဖီမ့ၢ်ဝံၤန့ၣ် ပအီသံးလီၤ. အမဲာ်ဘျီၣ်အစုကၢ်ခီၣ်ကၢ်န့ၣ် ပှၤတသ့ၣ်ညါနီတဂၤဘၣ်. ယဟိဝၤယွၤခီမး, တသ့ၣ်ညါဝဲဒၣ်အီၤ. မုၢ်ကအိၣ်တနံၤန့ၣ် ယဟိဝၤယွၤကဟဲလီၤလၢအတၢ်လုၢ်ဟံၣ်, အဝဲကပှ့ၤကၠီက့ၤနဖိခွါတဖၣ်လၢမ့ၣ်အူ. မၤလကံ, ဘၣ်လီၤနသးတမုာ်ဘၣ်. ပှၤဘၣ်သူၣ်ဘၣ်သးကိးဂၤဒဲးလီၤ. ဘၣ်မနုၤအဃိနတဲအါဒၣ်လဲၣ်. ပှၤလုၢ်တၢ်အဒိၣ်ဧၢ, ယဟိဝၤယွၤတဲဝဲ သုမ့ၢ်တဆိကမိၣ်ထံဘၣ်န့ၣ်, ယကမၢလီၤတၢ်ဆိၣ်အၢဟဲဘၣ်သု, ဒီးယကဆိၣ်အၢသုတၢ်ဆိၣ်ဂ့ၤလီၤ. သုမ့ၢ်ဟဲက့ၤကဒါက့ၤန့ၣ်, ယကတူၢ်လိာ်သု, အတဲဝဲဒၣ်. ပကဟဲက့ၤကဒါက့ၤကၢ်လီၤ. ပှၤကညီန့ၣ်ကဃုယွၤအတၢ်ယဲဧါ. ယဟိဝၤယွၤတဲဝဲဒၣ်, သုဃုလံယတၢ်လံ. ပဃုတၢ်ကၢ်လီၤ. သုဟုတၢ်ဆံဆဲၣ်ပူဒီးတၢ်မၤဘူၣ်, သုဝဲဒၣ်ပှၤတကလုာ်ခဲလၢာ်အံၤ, သုဟုလံယတၢ်လံ. ဟဲကၠီၤတၢ်ဆံဆဲၣ်ပူတပူလၢယဟံၣ်ပူၤ, ဒ်သိးတၢ်အီၣ်တၢ်အီကအိၣ်လၢယဟံၣ်ပူၤ. မၤကွၢ်ယၤ, ယကအိးထီၣ်မူခိၣ်အတၢ်ထူၣ်ဖျိ, ဒီးလုၢ်လီၤန့ၢ်သုတၢ်ဆိၣ်ဂ့ၤလၢအလီၢ်တတြီၢ်လၢၤဘၣ်. တၢ်လၢသုမၤန့ၣ်အိၣ်ဒံးတခါဒံး, တၢ်လၢသုလုၢ်ထီၣ်န့ၣ် အဝဲတဘၣ်သးနီတမံၤဘၣ်. ဘၣ်လီၤ. ခီဖျိလၢသုပာ်မၢ်ကွံာ်သုဖိသၣ်ခွါထီၣ်အမါ, အဝဲန့ၣ်မ့ၢ်နသးသမူအတံၤသကိး, ပှၤတနီၤဒုတမၤဝဲကဲန့ၣ်ဘၣ်, မ့ၢ်လၢယွၤအသးစီဆှံအိၣ်ဒီးအဝဲသ့ၣ်. အဃိန့ၣ် ပၢၤဃာ်သုသူၣ်သုသး, တဘၣ်ရ့ဒီးသုဖိသၣ်ခွါထီၣ်အမါအၢအၢသီသီတဂ့ၤ. ပှၤလၢအမၤလီၤဖးအသးဒီးအမါန့ၣ် ယဟိဝၤယွၤသးဟ့ဝဲ. ပှၤလုၢ်တၢ်ဒိၣ်အထးခိၣ်န့ၣ် ကဘၣ်ပၢၤဃာ်တၢ်သ့ၣ်ညါ, ပှၤကဘၣ်ထံၣ်ဝဲလၢယွၤအတၢ်သိၣ်တၢ်သီန့ၣ် ဟဲထီၣ်လၢအထးခိၣ်. မ့မ့ၢ်သုဝဲန့ၣ်, သုမၤလီၤဃံၤပှၤအါဂၤ. ယဟိဝၤယွၤအတၢ်ကစီၣ်န့ၣ် ပာ်ဖျါထီၣ်ဝဲတၢ်အိၣ်လၢအဝဲသ့ၣ်အသးပူၤ. သနာ်က့ မၤလကံထံၣ်ဝဲ, ပှၤလၢအမၤတၢ်အဘၣ်တဖၣ်န့ၣ် အိၣ်ဒီးတၢ်သူၣ်ခုသးခု. စီၤပ့လံး, မၤသးဒ်လဲၣ်. နီၢ်ဆူဘၣ်, တဘၣ်သးအုးတဂ့ၤ. နကသ့ၣ်ညါပှၤအတီအလိၤဒီးပှၤတတီတလိၤ, ဒီးနကသ့ၣ်ညါစ့ၢ်ကီးပှၤလၢအမၤကစၢ်ယွၤအတၢ်မၤ, ဒီးတမၤကစၢ်ယွၤအတၢ်မၤဘၣ်. နကဘၣ်မ့ၢ်ဝံဧါသၢ. ပမၤယဟိဝၤယွၤအတၢ်မၤဒ်သိးသိးလီၤ. ယကတဲဘၣ်သု, ဖဲပတဲသကိးယဟိဝၤယွၤအဂ့ၢ်အခါ, ယဟိဝၤယွၤဒိကနၣ်ပှၤ. ပှၤလၢအပျံၤယွၤဒီးဆိကမိၣ်တၢ်လၢအမံၤအဂ့ၢ်အကျိၤန့ၣ် အကွဲးနီၣ်ဃာ်ဝဲလၢလံာ်ပူၤ. မ်ယဟိဝၤယွၤကအိၣ်ဒီးနၤ. အါနံၣ်အါလါအတီၢ်ပူၤန့ၣ် ယတအိၣ်လၢယရူၤၡလ့ၣ်ပူၤဘၣ်. ဘၣ်ဆၣ်ယသးန့ၣ် အိၣ်စဲဘူးဒီးယပှၤကလုာ်ထီဘိ. ယသံကွၢ်စီၤပၤလၢယကက့ၤကဒါက့ၤ. တၢ်လၢယထံၣ်ဘၣ်သ့ၣ်တဖၣ်န့ၣ် ယဖုးဝဲယသးဖးဒိၣ်ညါ. အ့လံယၤစံး, မ်တၢ်ဃူတၢ်ဖိးအိၣ်ဒီးနၤ. နဃ့မ့ၢ်ယၤ, ယတဆိကမိၣ်နကဟးက့ၤချ့ချ့ထဲအံၤဘၣ်. ပှၤလ့ၤဝံဒီးပှၤသးဝံၣ်တၢ်ဖိလဲၤဖဲလဲၣ်. ခဲအံၤဒုး အဝဲသ့ၣ်တအိၣ်နီတဂၤဘၣ်. တအိၣ်ဘၣ်. အဝဲသ့ၣ်လဲၤဖဲလဲၣ်. ပဒါယၤအိၣ်ဖဲလီၤမး, ပဒါယၤ, ဟးနဲၣ်ပျးနဃ့မ့ၢ်ယၤတၢ်လီၢ်ထံၣ်မး. ဝံသးစူၤ ယကဘၣ်လဲၤဆိလၢန့ၣ်တကၠိၢ်. ဘၣ်နီတမံၤဘၣ်. ပဒါယၤ, တဲဘၣ်ယၤပှၤမၤတၢ်ဖိလၢတၢ်လၢဟံၣ်ပူၤတ့ၢ်, တၢ်လၢသုလိၣ်ဘၣ်တဖၣ်န့ၣ် ပှၤဟ့ၣ်ဒုးသုဒံးဧါ. နဃ့မ့ၢ်ဧါ, ပှၤတဟ့ၣ်ပှၤတၢ်ဟ့ၣ်ဒ်သိးလၢညါလၢၤဘၣ်. ဘၣ်မနုၤလဲၣ်. ပှၤလုၢ်တၢ်ဒိၣ်ဒီးပှၤလ့ၤဝံဖိတဖၣ်န့ၣ် အဝဲသ့ၣ်တမၤဝဲမူဒါမူးမူးနီၢ်နီၢ်ဘၣ်ဖးယံာ်လံ. ပှၤထံၣ်ကဲန့ၣ်ဘျီ ပှၤတဟဲကၠီၤတၢ်စံးဆၢပူၤလၢၤဘၣ်. တၢ်စံးဆၢပူၤတအိၣ်လီၤဘၣ်ဘျီဒီး ပှၤလ့ၤဝံဖိဒီးပှၤသးဝံၣ်တၢ်ဖိန့ၣ် က့ၤမၤအီၣ်ဝဲစ့န့ၣ်. နဲမ့ၢ်နတက့ၤဧါ. တၢ်လၢအိၣ်ဒီးယၤန့ၣ် ယသးခုလီၤ. ယနာ်လၢပှၤလၢအတီဒီးယဟိဝၤယွၤန့ၣ် အဝဲကကွၢ်ထွဲဝဲလီၤ. ယသ့ၣ်ညါ အဆၢကတီၢ်မ့ၢ်ဘၣ်န့ၣ် အဝဲကဘှီဘၣ်က့ၤဝဲ. အ့လံယၤစံးတမၢဝဲပှၤဂီၢ်မုၢ်လၢအကဟဲကၠီၤဝဲတၢ်ဟ့ၣ်ဧါ. ဖဲနတအိၣ်ဘၣ်အခါန့ၣ် ဝံမၤလကံဟ့ၣ်ပလီၢ်အီၤ ဒီးပှၤလုၢ်တၢ်ဖိတဖၣ်ခဲလၢာ်. သနာ်က့အ့လံယၤစံးန့ၣ် အမၢပမၤပျီတၢ်ဖိတၢ်လံၤဖဲအံၤဘျီ ဟ့ၣ်လီၤတိဘ့ၣ်ဧါ, လၢအဝဲသ့ၣ်ကအီၣ်သကိးအီသကိးတၢ်လီၤ. မၤစၢၤယၤဒ်ယကမၤပျီက့ၤတၢ်တခါ. နမၤမနုၤလဲၣ်. စီၤအ့လံယၤစံး, လၢနၤန့ၣ်ခီနမၤတၢ်မနုၤလဲၣ်. ဘၣ်မနုၤအဃိနၤဒီးပှၤခိၣ်ပှၤနၢ်တဖၣ်န့ၣ် တကွၢ်ထွဲယွၤအဟံၣ်ဘၣ်လဲၣ်. စီၤနဃ့မ့ၢ်ယၤ. ဝံသးစူၤ သုမၤပျီက့ၤတၢ်လီၢ်အဝဲအံၤ ဒီးက့ၤပာ်လီၤက့ၤတၢ်ဖိတၢ်လံၤလၢအလီၢ်. မ့ၢ်. လဲၤကိးန့ၢ်ယၤပှၤလ့ၤဝံဖိ, ပှၤသးဝံၣ်တၢ်ဖိ, ဒီးပှၤခိၣ်ပှၤနၢ်သ့ၣ်တဖၣ် မၢဟဲက့ၤမၤကဒါက့ၤအတၢ်မၤ. ပဒါယၤ ယကမၢနၤ. စီၤစမၤလံယၤဒီးစီၤစၤဒိးန့ၣ် ကကွၢ်ထွဲဝဲတၢ်ဖိတၢ်လံၤအလီၢ်. ကးနၢ်ကမၤစၢၤနၤ. အဝဲအံၤမ့ၢ်နမူနဒါလၢနကမၤစၢၤနဒီပုၢ်ဝဲၢ်အဂီၢ်. နဃ့မ့ၢ်ဧါ. ဝံသးစူၤအိၣ်ခိးဆိတကၠိၢ် ယကတဲပျးနၤ. ယကမၢပှၤယူဒၤဖိဟဲကၠီၤဘုဧိၤဟုဧိၤ, တၢ်စံးဆၢပူၤ, စပံးထံအသီ, ဒီးသိလၢယနီၢ်ကစၢ်. ကနၣ်လၢယကတဲပျးနၤ. အိၣ်ခိးတကၠိၢ်ဖိ. သးပ့ၤနီၣ်ယၤတဂ့ၤ ယကစၢ်ဧၢ. ယတၢ်မၤဒီးယတၢ်အဲၣ်နဟံၣ်န့ၣ် သးပ့ၤနီၣ်အီၤတဂ့ၤ. တမ့ၢ်ထဲလၢအဝဲသ့ၣ်ကွၢ်ကပၤယဟိဝၤယွၤအဟံၣ်ဘၣ်. ယဟိဝၤယွၤမၢလီၤတ့ၢ်အဝဲသ့ၣ်လၢ ကဘၣ်ပာ်စီဆှံမုၢ်အိၣ်ဘှံးနံၤန့ၣ် အဝဲသ့ၣ်တဒိကနၣ်ဘၣ်. တနံၤညါအံၤနဆါမနုၤလဲၣ်. ယဆါညၣ်ဝံၣ်ကတၢၢ်တကလုာ်လၢအဟဲလၢဝ့ၢ်စိၣ်. သုမၤမနုၤလဲၣ်. သုတပာ်ကဲမုၢ်အိၣ်ဘှံးနံၤနီတစဲးဧါ. နဃ့မ့ၢ်ယၤ. သုမၤတၢ်အၢတၢ်သီတမံၤမ့ၢ်အဘၣ်မနုၤလဲၣ်. ကစၢ်ယွၤစံၣ်ညီၣ်ဝ့ၢ်န့ၣ်လၢတၢ်ဂ့ၢ်အဃိအံၤတမ့ၢ်ဧါ. ပှၤအါဂၤတဲဝဲတဘၣ်နီတမံၤမၢ်. ယဟိဝၤယွၤကဆိကမိၣ်ဝဲဒ်လဲၣ်. ပကပာ်စီဆှံမုၢ်အိၣ်ဘှံးနံၤအဂီၢ်, ယတမၢပှၤဆါတၢ်ပှ့ၤတၢ်ဘၣ်, ဒီးယမၤလိာ်အဝဲသ့ၣ်လၢကပ့ၤဝ့ၢ်ပဲတြီ. သနာ်က့လၢခံတနွံဒီး, အဝဲသ့ၣ်မၤကဒီးဝဲအလီၢ်လီၤလီၤ. ပှၤသုမၤတၢ်အံၤတဘၣ်နီတစဲးဘၣ်. ဖဲမဟါယဘၣ်မံလၢတၢ်ချၢလီၤ. တၢ်သိၣ်တၢ်သီန့ၣ်သုသ့ၣ်ညါ, ဖံးတၢ်မၤတၢ်, ဆါတၢ်ပှ့ၤတၢ်လၢမုၢ်အိၣ်ဘှံးနံၤန့ၣ်တန့ၢ်ဘၣ်. လဲၤမ့ၢ်အံၤ, နၤဒီးပှၤလ့ၤဝံဖိန့ၣ်အိၣ်ခိးတြဲၤ, ပာ်စီဆှံမုၢ်အိၣ်ဘှံးနံၤ, လၢပှၤဟဲနုာ်နီတဂၤတဂ့ၤ. ယကစၢ်ဧၢ, သ့ၣ်နီၣ်ထီၣ်က့ၤယၤလၢတၢ်အံၤအဃိ, ဒီးသးကညီၤယၤ, ဒ်နဘျုးနဖှိၣ်အိၣ်အါဝဲအသိး. တၢ်လၢယကဘၣ်မၤဘၣ်က့ၤန့ၣ်အိၣ်ဒံးတခါဒံး. ကဲပကလဲၤ. အနီၢ်လီၤမ့ၢ်ပၢ်ယဲၢ်. ဟဲက့ၤလၢအံၤ, ဖိဒၣ်ဒိကနၣ်ပပၢ်ကလုၢ်လၢအံၤယဲၢ်. နဖိဘၣ်မနုၤလီၤ. အဝဲသ့ၣ်လဲၤလၢတၢ်လုၢ်ဟံၣ်တမုာ်ဘၣ်. ဖိဒိၣ်မုၣ်, နတဟဲဒီးလဲၤဧါ. ဟဲက့ၤလၢယံၤတဘျီဃီ. ဝံသးစူၤလီၤယကစၢ်, ယမၤတၢ်ဧ့ၤဘြံၤကျိာ်တဘၣ်အါအါဘၣ်. နအၢၣ်လီၤတမ့ၢ်ဧါ, လၢနတဖျီနသးဒီးပှၤလၢတမၤယဟိဝါယွၤအတၢ်မၤဘၣ်န့ၣ်. နဃ့မ့ၢ်ဧါ, ပှၤတကနၣ်ဃုာ်နီတဂၤမုၢ်. နအၢၣ်လီၤတမ့ၢ်ဧါ. မ့ၢ်, မ့ၢ်. ဘၣ်မနုၤနတကနၣ်ကစၢ်ယွၤအတၢ်မၤလိာ်လဲၣ်, လၢနအၢၣ်လီၤလၢနနီၢ်ကစၢ်န့ၣ်. ကဲလံ, ကဲလံ. နဖိကလဲၤအဲၣ်ယဟိဝါယွၤကသ့ကါလဲၣ်. နမ့ၢ်တဒိကနၣ်ယဟိဝါယွၤအကလုၢ်န့ၣ် အကဆိၣ်ဂ့ၤနၤကါလဲၣ်. ယဃ့လၢယဟိဝါယွၤကဆိၣ်ဂ့ၤယၤမုၢ်. မ့ၢ်ဧါ, နာ်က့နတဒိကနၣ်အီၤဘၣ်. ရၤဃၣ်, တၢ်လၢအထီဒါအီၤန့ၣ် အကဆိၣ်ဂ့ၤဝဲကါလဲၣ်. ပှၤတီခိၣ်ရိၣ်မဲတၢ်တဖၣ်န့ၣ် ပာ်လီၤအဒိအတဲာ်တဂ့ၤဒီး ပှၤဂီၢ်မုၢ်ကလဲၤမၤပိာ်ထွဲကစၢ်ယွၤအတၢ်သိၣ်တၢ်သီကသ့ကါလဲၣ်. စီၤအ့လံယၤၡံအလံၤခွါတဂၤန့ၣ် ဖျီအသးဒီးစီၤစနဘလးအဖိမုၣ်. နတပာ်ကဲကစၢ်ယွၤအတၢ်သိၣ်တၢ်သီနီတစဲးဧါ. နတဘၣ်ဟ့ၣ်နဖိမုၣ်လၢအဝဲသ့ၣ်အဖိခွါဘၣ်, ဒီးနဖိခွါနာ်က့ နတဘၣ်ဟ့ၣ်အီၤလၢအဖိမုၣ်ဘၣ်. နတဘၣ်ဟံးန့ၢ်က့ၢ်ဘၣ်. စီၤပၤၡလိၤမိၣ်မၤတၢ်ဒဲးဘးအံၤလၢတၢ်ဂ့ၢ်အဃိအံၤတမ့ၢ်ဧါ. ဖုတဲဒၣ်တမံၤမံၤမး. အိၣ်ခိးဆိ. ပမ့ၢ်ဖျီပသးဒီးဟံးန့ၢ်မါဒီးပှၤတခီဘီမုၢ်ဖိန့ၣ်, မ့ၢ်ဝဲဒၣ်ပမၤတၢ်ဒဲးဘးန့ၣ် နတသ့ၣ်ညါဧါ. နတကဲပှၤလၢအကဆှီလၢၤဘၣ်. နကဲပှၤလုၢ်တၢ်ဒိၣ်တန့ၢ်လၢၤဘၣ်, ဒီးအိၣ်ဖဲအံၤတသ့လၢၤဘၣ်. ဘၣ်နီတမံၤဘၣ်. ယကလဲၤလၢကီၢ်စၤမရံ, အဝဲသ့ၣ်တူၢ်လိာ်ပှၤခဲလၢာ်လီၤ. အဝဲမ့ၢ်ယလံၤခွါလီၤဒီး, မ့မ့ၢ်ကန့ၣ် ဘၣ်မနုၤနဟ့ၣ်အခွဲးလၢ အကမၤကမၣ်ကစၢ်ယွၤတၢ်သိၣ်တၢ်သီလဲၣ်. နသ့ၣ်ညါဒီး, ပတၢ်လုၢ်ဟံၣ်န့ၣ်မၤစၢၤပှၤလၢပတၢ်ရ့လိာ်သးဒီးယဟိဝါယွၤကဂ့ၤ. ဖဲယက့ၤဝံၤအလီၢ်ခံန့ၣ်, သုဝဲခဲလၢာ်, သုတမၤစၢၤပှၤဂီၢ်မုၢ်လၢၤဘၣ်. တၢ်ဘူၣ်တၢ်ဘါအမ့ၢ်အတီ ကစီဆှံထီၣ်အဂီၢ်, လိၣ်ဘၣ်ဝဲတၢ်ဆၢကတီၢ်. ယမ့ၢ်ဆိကမိၣ်ကဒါက့ၤ တၢ်ခဲလၢာ်လၢယဟိဝါယွၤမၤစၢၤပှၤ, ဖဲပထံၣ်ဘၣ်ဒီးတၢ်ထီဒုၣ်ထီဒါအခါ, ယကဟ့ၣ်ကူၣ်နၤ, ပကမၤဒ်သိးပှၤကဆိကမိၣ်လၢနဃ့မဲာ်ညါန့ၣ် ကူၣ်ထီၣ်လၢကထီဒါစီၤပၤ. ပကဘၣ်လဲၤဒီးပစုကဝဲၤလီၤ. မ့ၢ်နကအိၣ်ခီတုၤလၢအဝဲသ့ၣ်ကမၤသံပှၤန့ၣ်, ပဘၣ်ဟးဆှဲးဒံးသကိးလၢတဂ့ၤဘၣ်. ဖဲယကအိၣ်န့ၣ်ယအိၣ်သ့လီၤ. နၤနာ်က့နဃုထၢအီၤသ့, နကဘၣ်အိၣ်ဃူဒီးယၤ, ပတလဲၤပၠီဘၣ်. မၤလၢဂီၤန့ၣ်က့တဂ့ၤ, မၤကန့ၣ်တဂ့ၤသု. တၢ်လုၢ်ထီၣ်န့ၣ်မ့ၢ်တၢ်ဆၢတၢ်လၤလီၤဧါ. ပမ့ၢ်လိၣ်ဘၣ်တၢ်အီၣ်န့ၣ် ပကဘၣ်က့ၤမၤစံာ် ဒီးကွၢ်ထွဲသိတဖၣ်. မ်ကစၢ်ယွၤတၢ်မၤကကါအံၤဒီး အဘျုးတအိၣ်ဘၣ်. ပမံဘၣ်တဘျဲဘၣ်. ပကကွၢ်ဃုာ်နဃ့မံအဝဲကမၤတၢ်မနုၤလဲၣ်. နတထံၣ်အီၤအဘျုးတအိၣ်ဘၣ်န့ၣ်, အဝဲသ့ၣ်သးဟ့ပှၤဒီးအဝဲသ့ၣ်သးဟ့တၢ်လၢပမၤတဖၣ်န့ၣ်, နတထံၣ်ဘၣ်တၢ်ကၢ်သိးဒီးပဝဲဒီး, ပကပၢၤလီၤဒီးပဂံၢ်ပဘါလၢာ်. တၢ်မၤအါထီၣ်လၢပမၤတကဲလၢၤဘၣ်, လီၤဘှံးလီၤတီၤလၢာ်လံ. ဘၣ်မနုၤအဃိဘၣ်တ့ထီၣ်ဝ့ၢ်အဒူၣ်လဲၣ်, ယတသ့ၣ်ညါက့ဘၣ်. ယနီၣ်ဘၣ်ဒံး, ဖဲပဘူၣ်ထီၣ်ဘါထီၣ်ယဟိဝါယွၤလၢကျဲမ့ၢ်ကျဲတီအခါ, ပပှဲၤဒီးတၢ်သးခု. ပဆိကမိၣ်လၢပကဘၣ်ဘှီထီၣ်ထဲဝ့ၢ်အဒူၣ်လီၤ. နီၢ်နီၢ်န့ၣ် ယဟိဝါယွၤက့ၤမၤဂၢၢ်ကျၢၤထီၣ်က့ၤပတၢ်နာ်. ယဟိဝါယွၤပာ်ဖှိၣ်ထီၣ်ပှၤလၢ ပကမၤလၢပှဲၤအတၢ်ဘၣ်သးန့ၣ် ယတသးပ့ၤနီၣ်နီတဘျီဘၣ်. အဝဲသိၣ်လိပှၤလၢ ပကသန့ၤပသးလၢအအိၣ်, ဒီးအဟ့ၣ်ဆူၣ်ထီၣ်ပသးအဂံၢ်အဘါ, အီၣ်တၢ်အဝံၣ်အဘဲ, ဒီးအီတၢ်လၢအဆၢ, ပှၤလၢတၢ်အီၣ်တအိၣ်ဘၣ်တဖၣ်န့ၣ် ဟ့ၣ်လီၤအီၤတၢ်အီၣ်, တဘၣ်သးအုးလၢၤတဂ့ၤ. ယဟိဝါယွၤအတၢ်သးခုန့ၣ် မ့ၢ်သုဂံၢ်သုဘါ. ယကစၢ်ဧၢ, သ့ၣ်နီၣ်ထီၣ်က့ၤယၤတက့ၢ်. နဃ့မံယၤန့ၣ်အိၣ်ဒီးတၢ်သးဒူ, အဝဲမ့ၢ်အိၣ်ဝဲမုာ်မုာ်ခုၣ်ခုၣ်လၢကီၢ်ၡူၡါ လၢစီၤပၤနီပူၤ, ဒီးမ့ၢ်မၤကစၢ်ယွၤတၢ်မၤဖဲန့ၣ်သ့, သနာ်က့ အဝဲတအိၣ်ဘၣ်. ဖဲပှၤလိၣ်ဘၣ်တၢ်မၤစၢၤအခါ အဝဲပာ်လီၤသးလၢကက့ၤဆူဝ့ၢ်ယရူၤၡလ့ၣ်လၢကျဲဖးယံာ်, ဒ်သိးအကက့ၤမၤစၢၤအဒီပုၢ်ဝဲၢ်မုၣ်ခွါသ့ၣ်တဖၣ်အဂီၢ်. ဘၣ်ဆၣ်တညီဘၣ်. အဆိကတၢၢ်န့ၣ် အဝဲကဘၣ်ဃ့အခွဲးလၢစီၤပၤအအိၣ်. တၢ်မနုၤမၤစၢၤနဃ့မံယၤလၢကအိၣ်ဒီးတၢ်သးဒူလၢယဟိဝၤယွၤအဂီၢ်လဲၣ်. မ့ၢ်အသန့ၤအသးလၢအနီၢ်ကစၢ်အတၢ်ဂ့ၤတၢ်ဝါဧါ, မ့တမ့ၢ်အတၢ်ရ့လိာ်သးဒီးစီၤပၤဧါ. ပကက့ၤကွၢ်ကဒီးအသီတဘျီ. ယပၢ်အတၢ်သွၣ်ခိအိၣ်အလီၢ်န့ၣ် အိၣ်သယုၢ်, အတြဲၤနာ်က့ဘၣ်တၢ်ဒွဲၣ်အူကွံာ်. နအဲၣ်ဒိးတဲတၢ်မနုၤလဲၣ်. တဲယၤတီတီတထံၣ်, နအဲၣ်ဒိးတဲက့ၤတၢ်မနုၤလဲၣ်. တဘျီဃီ, ယဃ့ဘါထုကဖၣ်လၢကစၢ်ယွၤအအိၣ်. မ့ၢ်ဘၣ်စီၤပၤအသးန့ၣ်, နခ့နပှၤမ့ၢ်ဘၣ်ဘျုးဘၣ်ဖှိၣ်လၢနမဲာ်ညါန့ၣ်, ပျဲက့ၤယၤလၢကီၢ်ယူဒၤ, ဝ့ၢ်လၢယပၢ်သွၣ်ခိအိၣ်အလီၢ်, ဒ်သိးယကက့ၤဘှီထီၣ်က့ၤအီၤ. နက့ၤသ့မး. ယဟိဝၤယွၤအိၣ်ဒီးပှၤ. လၢတၢ်ဆီၣ်လီၤသးအပူၤ နဃ့မံယၤဃ့ဘါထုကဖၣ်ဆူယဟိဝၤယွၤအအိၣ်တဘျီဃီ, လၢအကဟ့ၣ်အီၤတၢ်သူၣ်ဒူသးဒူ. တကးဘၣ် ဖဲကစၢ်ယွၤဟ့ၣ်လီၤအီၤမူဒါအခါ အဝဲဃ့ဘါထုကဖၣ်ဝဲတဘျီဝံၤတဘျီ. အဃိယဟိဝၤယွၤဒိကနၣ်အတၢ်ထုကဖၣ်ဒီးဆိၣ်ဂ့ၤအီၤ. အဃိတၢ်မၤလိတၢ်တခါလၢပဂီၢ်န့ၣ်, ဖဲပထံၣ်ဘၣ်တၢ်ကီတၢ်ခဲအခါ ကညီလၢပကသန့ၤသးလၢယဟိဝၤယွၤအအိၣ်. သနာ်က့ ပတၢ်အိၣ်သးမ့ၢ်ဂ့ၤမး, မ့ၢ်ပသန့ၤသးလၢယဟိဝၤယွၤအအိၣ်ဒံးဧါ. ဘၣ်သ့ၣ်သ့ၣ်, ပသးတဆူၣ်ဒ်သိးဒီးလၢညါလၢၤဘၣ်. ဒီးပကတဲလၢ ယတၢ်အိၣ်မူန့ၣ် ယအိၣ်ဘၣ်မုာ်မုာ်ခုၣ်ခုၣ်လံ. ယသ့ၣ်ညါ, တၢ်မၤလၢယကဘၣ်မၤလၢယဟိဝၤယွၤအဂီၢ်န့ၣ် အိၣ်ဝဲဒီဒူၣ်ဒံး. ဘၣ်ဆၣ်သနာ်က့ ယမၤကစၢ်ယွၤအတၢ်မၤန့ၣ် အိၣ်လံအနံၣ်ဖးယံာ်လံ. ယမၤပှဲၤယမူဒါဝံၤလံ. မၢပှၤဂၤမၤဟီ. မ့ၢ်ယဟိဝၤယွၤကဆိၣ်ဂ့ၤဝဲတၢ်ပာ်သူၣ်ပာ်သးဒ်အံၤဧါ. နမ့ၢ်ဃ့ဘါထုကဖၣ်ဆူယဟိဝၤယွၤအအိၣ်, ဒီးဃ့အီၤလၢအကဟ့ၣ်နၤတၢ်သူၣ်ဒူသးဒူ, ဒီးတၢ်သးခုလၢနကဆဲးမၤအါထီၣ်အတၢ်မၤန့ၣ် တဂ့ၤဧါ. ဘၣ်သ့ၣ်သ့ၣ်နကကမၢကမၣ်လၢ လၢတၢ်တဆိကမိၣ်ဘၣ်အပူၤ, ယဟိဝၤယွၤကဟ့ၣ်နၤအခွဲးလၢနကမၤအတၢ်မၤလီၤဆီ. ဖဲနဃ့မံယၤက့ၤတုၤလၢဝ့ၢ်ယရူၤၡလ့ၣ်အခါ, တမ့ၢ်ထဲအဝဲမၢဝဲလၢပှၤကမၤတၢ်မၤဘၣ်. လံာ်စီဆှံတဲဝဲလၢ ကိးနံၤဒဲး အဝဲမၤသကိးတၢ်ဒီးအဒီပုၢ်ဝဲၢ်အံၣ်စရ့လးတဖၣ်, စးထီၣ်လၢမုၢ်ဆ့ၣ်ထီၣ် တုၤလီၤလၢဆၣ်အိၣ်ဖီအိၣ်ဟဲထီၣ်န့ၣ်လီၤ. ဒ်န့ၣ်အသိး, ဖဲပသးအိၣ်ဟ့ၣ်လီၤပသးအခါ, ပနာ်သ့သပှၢ်ကတၢၢ်လၢ ယဟိဝၤယွၤကဟ့ၣ်ပှၤတၢ်ဂံၢ်တၢ်ဘါလၢပလိၣ်ဘၣ်တဖၣ် လၢပကဆဲးမၤအတၢ်မၤ. ပှၤအံၣ်စရ့လးဖိသ့ၣ်တဖၣ် ထံၣ်ဘၣ်ဝဲတၢ်ထီဒုၣ်ထီဒါသနာ်က့, အဝဲသ့ၣ်သူၣ်ထီၣ်ဝဲဝ့ၢ်ခိၣ်ဒူန့ၣ် ယံာ်ထဲ 52 သီလီၤ. အဃိန့ၣ် လီၤကမၢကမၣ်ဖးဒိၣ်ညါ. ဆိကတၢၢ်န့ၣ်ဒုၣ်ဒါတဲဆါအဝဲသ့ၣ်, အဒုၣ်အဒါမၤပျံၤအဝဲသ့ၣ်လၢ အကလဲၤတုၤအဝဲသ့ၣ်. အဝဲသ့ၣ်န့ၣ်မ့ၢ်ဝဲၡၤမရံလၢအအိၣ်လၢကလံၤစိး, ပှၤအၤမိၣ်ဖိလၢအအိၣ်လၢမုၢ်ထီၣ်တခီ, အ့ရးလၢအအိၣ်လၢကလံၤထံး, ဒီးပှၤအၤစဒိၣ်ဖိတဖၣ်လၢအအိၣ်လၢမုၢ်နုာ်န့ၣ် အိၣ်ဝးတရံးအဝဲသ့ၣ်. အဝဲသ့ၣ်မ့ၢ်ပျံၤဒီးမ့ၢ်ဟ့ၣ်ဆူၣ်အသးန့ၣ် သ့ဝဲညီညီဖိလီၤ. နဃ့မံယၤမၤဝဲဒ်လဲၣ်. မ့တမ့ၢ်ညီနုၢ်န့ၣ် နဃ့မံယၤမၤဝဲဒ်လဲၣ်. အနီၢ်ကစၢ်ဒၣ်ဝဲတဲဝဲလၢ ပဃ့ဘါထုကဖၣ်ဆူယဟိဝၤယွၤအအိၣ်. ဝံၤဘျီနဃ့မံယၤဟ့ၣ်ဂံၢ်ဘါဝဲအဒီပုၢ်ဝဲၢ်သ့ၣ်တဖၣ်လၢ တလိၣ်ပျံၤတၢ်နီတစဲးတဂ့ၤ. သ့ၣ်နီၣ်ထီၣ်လၢ ပကစၢ်ယဟိဝၤယွၤန့ၣ် မ့ၢ်တၢ်ထီကတၢၢ်ကစၢ်, အဃိအဝဲသ့ၣ်ဆဲးဘှီထီၣ်ဝဲဝ့ၢ်အဒူၣ်. နဃ့မံယၤသ့ၣ်ညါထီၣ်ဝဲလၢအဒုၣ်ဒါတဖၣ်အတၢ်ကူၣ်န့ၣ် တကဲထီၣ်ဘၣ်. သနာ်က့ အဝဲသ့ၣ်ဟ့ၣ်အဆူၣ်ဧါ, တဟ့ၣ်ဘၣ်. ခဲအံၤအဝဲသ့ၣ်ထီဒါဝဲနဃ့မံယၤလၢကျဲအဂၤတဘိ. အဝဲသ့ၣ်ကူၣ်ထီၣ်ဝဲကျဲသၢဘိလၢ ကမၤပတုာ်နဃ့မံယၤအတၢ်မၤတဖၣ်အဂီၢ်. မ့ၢ်နပာ်သူၣ်ပာ်သးဧါ, ပကကွၢ်ကဒီးတဘျီဒီး. အဝဲသ့ၣ်မၢနဃ့မံယၤကဟဲထံၣ်အဝဲသ့ၣ်လၢကျဲတဝာ်. က့ၤတဲဘၣ်နဃ့မံယၤကအံၤ, ပ ကလဲၤထံၣ်လိာ်အသးလၢသဝီအိၣ်နီၣ်တၢ်ပျီပူၤ. အဝဲသ့ၣ်ကူၣ်ထီၣ်လၢယကအိၣ်ယံၤဒီးယရူၤၡလ့ၣ် ဒ်သိးဒီးအကမၤဘၣ်ဒိယၤ. အဝဲသ့ၣ်ဘိးဘၣ်ရၤလီၤဝဲတၢ်လံၣ်တၢ်လီတဖၣ်. စီၤက့ၡ့, ကဲ ခဲအံၤ ပကဘၣ်မၤဒ်နဟ့ၣ်ကူၣ်အသိးလီၤ. စီၤတိၤဘံယၤ, ကွဲးလီၤကါအံၤ. ပှၤကလုာ်တဖၣ်နၢ်ဟူဘၣ်လံ. ဒီးစီၤက့ၡ့တဲဝဲလၢ နတ့ထီၣ်တၢ်ဒူၣ်တခါအံၤ ခီဖျိလၢနၤဒီး ပှၤယူဒၤဖိသ့ၣ်တဖၣ် အဲၣ်ဒိးထီဒါတၢ်အဃိလီၤ. ဒုၣ်ဒါတဖၣ်သူဝဲ ပှၤယူဒၤဖိလၢအတအိၣ်ဒီးတၢ်သးတီ ဒ်သိးအကကွဲန့ၢ်လွဲန့ၢ်နဃ့မယၤအဂီၢ်. အဝဲသ့ၣ်ကဟဲမၤသံနၤ. တနၤညါအံၤ ပကဘၣ်လဲၤလၢတၢ်လုၢ်လီၢ်ဒီး ကးပံာ်ပတြၢၤဖဲန့ၣ်. ၡမါယၤ, နဆိကမိၣ်ပှၤဒ်သိးယၤန့ၣ် ကဘၣ်အိၣ်ခူသူၣ်ဧါ. နတနၢ်ပၢၢ်ဘၣ်. တဘၣ်ဘၣ်. ယမ့ၢ်လဲၤအိၣ်ခူသူၣ်န့ၣ် ပှၤဂီၢ်မုၢ်တဖၣ်ကတူၢ်ဘၣ်ဝဲဒ်လဲၣ်. ဘၣ်ဆၣ်မ့ၢ်ကျဲတဘိလၢနသးသမူကပူၤဖျဲး. အဂၤတမံၤန့ၣ် ယတမ့ၢ်ပှၤလုၢ်တၢ်ဒိၣ်ဘၣ်. ယမ့ၢ်လဲၤနုာ်လၢတၢ်လံၣ်ဟံၣ်ပူၤန့ၣ် ပှၤဟံးန့ၢ်အရ့လၢပှၤမၤသံယၤသ့, ယတလဲၤနုာ်ဘၣ်. နမ့ၢ်မၤယါန့ၣ်တပျၢ်လံ. အိ, ခဲအံၤယနၢ်ပၢၢ်လံ. စီၤစၤနဘၤလးဒီး စီၤတိၤဘံယၤမၢလီၤနၤတမ့ၢ်ဧါ. မ်ယဟိဝၤယွၤသ့ၣ်နီၣ်ထီၣ်က့ၤအဝဲသ့ၣ်, ဒီးသုဝံအဘျါတဖၣ်လၢအဲၣ်ဒိးမၤပျံၤမၤဖုးယၤန့ၣ်. ပကက့ၤလီၤ, ပတၢ်မၤအိၣ်အါဒံး. တၢ်ကူၣ်ထီၣ်သၢခါန့ၣ် တကဲထီၣ်နီတခါဘၣ်. တၢ်မၤလိခံခါတခါ, ဒ်နဃ့မယၤအသိး, ပဒုၣ်ပဒါတဖၣ်ကဃုကျဲလၢ ကမၤပတုာ်ပှၤလၢပကဆဲးမၤကစၢ်ယွၤအတၢ်မၤ. ပှၤတနီၤနီၤန့ၣ် အဲၣ်ဒိးလၢပကမၤ တၢ်အဘၣ်တစဲး, တၢ်အကမၣ်တစဲး, ဒီးကတဲပှၤလၢ ပမ့ၢ်မၤလီၤစှၤကစၢ်ယွၤအတၢ်မၤတစဲးန့ၣ်, တကတီၢ်ဃီန့ၣ် ပကသးစူၤဆၢတၢ်လၢဟီၣ်ခိၣ်ကန့ၢ်အါထီၣ်. ဘၣ်ဆၣ်မ့ၢ်လၢပပာ်ဆိကစၢ်ယွၤအဘီအမုၢ်လၢနီၣ်ဂံၢ်တၢအဃိ, ဒ်နဃ့မယၤအသိး ပတမၤတၢ်လၢအတဘၣ်ယဟိဝၤယွၤအသးဘၣ်. ပသ့ၣ်ညါတၢ်ကမၤအသးလၢခါဆူညါ ပှၤလၢအထီဒါပှၤသ့ၣ်တဖၣ် ဘိးဘၣ်ရၤလီၤဝဲတၢ်လံၣ်တၢ်လီ, ဒီးလၢထံကီၢ်တနီၤနီၤန့ၣ် ကတဲပှၤလၢ ပကဲတၢ်လီၤဘၣ်ယိၣ်လၢပဒိၣ်တဖၣ်အဂီၢ်. တၢ်လံၣ်တၢ်လီတနီၤနီၤန့ၣ် လၢရူန့ၣ်ပှၤစံၣ်ညီၣ်အီၤလၢအကမၣ်, တၢ်အိၣ်သးကဲထီၣ်သးဒ်လဲၣ်ဂ့ၤဒ်လဲၣ်ဂ့ၤ, ပနာ်သပှၢ်ကတၢၢ်လၢ အဆၢကတီၢ်မ့ၢ်ဘၣ်န့ၣ် ယဟိဝၤယွၤကမၤဘၣ်ဂီၢ်က့ၤ တၢ်ဂ့ၢ်တဖၣ်အံၤ. တၢ်ထီဒုၣ်ထီဒါသ့ၣ်တဖၣ်အံၤန့ၣ် ဟဲကဲထီၣ်အသးလၢ ပှၤလၢအပာ်မၤအသးလၢအမၤယွၤတၢ်မၤတဖၣ်, ဒ်ပှၤယူဒၤဖိကဒဲကဒဲ မၢနဃ့မယၤလၢ ကမၤကမၣ်ယွၤအတၢ်သိၣ်တၢ်သီလၢ အကမၤပူၤဖျဲးအသးသမူန့ၣ်, ဒ်န့ၣ်အသိး ပှၤလၢအမ့ၢ်တ့ၢ်ပှၤအုၣ်သးတဖၣ်န့ၣ် ကမၢပကမၤတၢ်လၢအကမၣ်သ့. သနာ်က့ပဂ့ၢ်လိာ်ကွံာ် ပှၤစူၢ်ကွံာ်ညိကွံာ်တၢ်နာ်အတၢ်ကွဲန့ၢ်လွဲန့ၣ် မ့ၢ်လၢပသ့ၣ်ညါဘၣ်လၢ ပကဒိးန့ၢ်တၢ်အိၣ်မူန့ၣ် ပကဘၣ်ဒိကနၣ်ကစၢ်ယွၤအကလုၢ်. နဃ့မယၤတလီၤဘၣ်လၢအဒုၣ်ဒါအထူပူၤနီတဘျီဘၣ်. ဘၣ်မနုၤအဃိလဲၣ်? မ့ၢ်လၢအခိၣ်နူာ်ဖျဲးအဃိဧါ? တမ့ၢ်ဘၣ်. ခီဖျိလၢအသန့ၤအသးလၢကစၢ်ယဟိဝၤယွၤအဃိ. ယဟိဝၤယွၤဟ့ၣ်အီၤတၢ်ကူၣ်သ့ဒီးတၢ်သ့ၣ်ညါလၢကထံၣ်ဆိပာ်စၢၤဝဲတၢ်လံၣ်တၢ်လီ. ဖဲဝ့ၢ်အတၢ်ဒုးဝံၤန့ၣ် နဃ့မယၤကက့ၤဆူကီၢ်ၡူၡၣ်. ဖဲအကက့ၤလၢယရူၤၡလ့ၣ်အခါ အထံၣ်တၢ်မနုၤလဲၣ်? အဟဲက့ၤန့ၣ် အအဲၣ်ဒိးလၢပှၤကဘူၣ်ထီၣ်ဘါထီၣ်ယဟိဝၤယွၤအါဂၤ. သနာ်က့ အထံၣ်ဝဲပှၤလၢအဘူၣ်ထီၣ်ဘါထီၣ်ယဟိဝၤယွၤန့ၣ် စှၤဂၤလီၤ. နဃ့မယၤကတူၢ်ဘၣ်ဝဲဒ်လဲၣ်? မ့ၢ်လၢဂုာ်ကျဲးစၢးမၤစၢၤပှၤအံၣ်စရ့လးဖိလၢ ကက့ၤအိၣ်ဒီးတၢ်နာ်ယဟိဝၤယွၤ, အဝဲမ့ၢ်တဲဝဲဒ်အံၤသ့, ဘၣ်လံ, ယတမၤလၢၤဘၣ်, မ့ၢ်ပှၤဂၤမၤစၢၤအဝဲသ့ၣ်န့ၣ်, ယကက့ၤလီၤ. အမၤဝဲဒ်န့ၣ်ဧါ, ပကကွၢ်ကဒီးတဘျီဒီး. ဘၣ်မနုၤအဃိနၤဒီးပှၤခိၣ်ပှၤနၢ်တဖၣ်န့ၣ် တကွၢ်ထွဲယွၤအဟံၣ်ဘၣ်လဲၣ်? ဝံသးစူၤ, သုမၤပျီက့ၤတၢ်လီၢ်အဝဲအံၤ. တၢ်သိၣ်တၢ်သီန့ၣ်သုသ့ၣ်ညါ, ဖံးတၢ်မၤတၢ်, ဆါတၢ်ပှ့ၤတၢ်လၢမုၢ်အိၣ်ဘှံးနံၤန့ၣ်တန့ၢ်ဘၣ်. လဲၤမ့ၢ်အံၤ, နအၢၣ်လီၤတမ့ၢ်ဧါ, လၢနတဖျီနသးဒီးပှၤလၢတမၤယဟိဝၤယွၤအတၢ်မၤဘၣ်န့ၣ်. ဘၣ်မနုၤနတကနၣ်ကစၢ်ယွၤအတၢ်မၤလိာ်လဲၣ်, လၢနအၢၣ်လီၤလၢနနီၢ်ကစၢ်န့ၣ်. စီၤအ့လံယၤစံးအလံၤခွါတဂၤန့ၣ် ဖျီအသးဒီးစီၤစၤနဘၤလးအဖိမုၣ်. နတဘၣ်ဟ့ၣ်နဖိမုၣ်လၢအဝဲသ့ၣ်အဖိခွါဘၣ်, ဒီးနဖိခွါနာ်က့ နတဘၣ်ဟ့ၣ်အီၤလၢအဖိမုၣ်ဘၣ်. နတကဲပှၤလၢအကဆှီလၢၤဘၣ်, နကဲပှၤလုၢ်တၢ်ဒိၣ်တန့ၢ်လၢၤဘၣ်, ဒီးအိၣ်ဖဲအံၤတသ့လၢၤဘၣ်. တၢ်ဘူၣ်တၢ်ဘါအမ့ၢ်အတီ ကစီဆှံထီၣ်အဂီၢ် လိၣ်ဘၣ်ဝဲတၢ်ဆၢကတီၢ်. နဃ့မဲာ်ယၤပာ်တ့ၢ်ဝဲအမူဒါဒီးက့ၤဝဲဧါ, တက့ၤဝဲဘၣ်. ဘၣ်မနုၤဃိအဝဲစဲးမၤဝဲအမူဒါသ့န့ၣ်လဲၣ်. ခီဖျိလၢအစဲးအိၣ်ဒီးတၢ်သးခုအဃိ. ပထံၣ်ဘၣ်တၢ်သူၣ်ခုသးခုန့ၣ် တဟဲလၢအမၤတၢ်ကဲထီၣ်လိၣ်ထီၣ်အဃိဘၣ်. တဟဲလၢဝ့ၢ်ခိၣ်ဒူအတၢ်ဒီသဒၢအဃိဘၣ်. ဒီးတမ့ၢ်စ့ၢ်ကီးတၢ်လၢပှၤဂၤမၤဝဲတဖၣ်ဘၣ်. တၢ်သးခုနီၢ်နီၢ်န့ၣ်ဟဲဖဲလဲၣ်. နဃ့မဲာ်ယၤအနီၢ်ကစၢ်ဒၣ်ဝဲတဲဝဲလၢ ယဟိဝၤယွၤအတၢ်သူၣ်ခုသးခုန့ၣ် မ့ၢ်သုဂံၢ်သုဘါလီၤ. တၢ်မၤလိသဲခါတခါလၢပဂီၢ်, ပမ့ၢ်ထံၣ်ဘၣ်တၢ်မၤကွၢ်သနာ်က့ ပစဲးအိၣ်ဒီးတၢ်သးခုသ့, ခီဖျိလၢတၢ်သးခုနီၢ်နီၢ်န့ၣ် ဟဲခီဖျိလၢတၢ်ရ့လိာ်သးဒီးယွၤအဃိ. နဃ့မဲာ်ယၤန့ၣ်မ့ၢ်ဝဲဒၣ်ပှၤဟီၣ်ခိၣ်ဖိဒ်နၤယၤအသိး, သ့ၣ်နီၣ်ထီၣ်လၢယဟိဝၤယွၤတဟ့ၣ်အီၤတၢ်စိတၢ်ကမီၤလၢကမၤတၢ်လီၤလးဒ်စီၤမိၤၡ့ဒီးစီၤယိၤၡူအသိးဘၣ်. တၢ်လၢအအိၣ်ဒီးအီၤန့ၣ်မ့ၢ်မနုၤလဲၣ်. အိၣ်ဒီးတၢ်ဃ့ထုကဖၣ်, အိၣ်ဒီးတၢ်စူၢ်တၢ်နာ်, ဒီးသန့ၤသးလၢယွၤ. တၢ်သ့ၣ်တဖၣ်န့ၣ်မၤစၢၤအီၤ. ပသ့ၣ်ညါဘၣ်လၢ ယဟိဝၤယွၤမၤစၢၤနဃ့မဲာ်ယၤသပှၢ်ကတၢၢ်လီၤ. အဟ့ၣ်စုနဲၣ်ကျဲအီၤ ဒီးဆိၣ်ဂ့ၤအတၢ်မၤ. မုၢ်မဆါတနံၤညါအံၤ ပမၤဒ်န့ၣ်သ့စ့ၢ်ကီး. ဃ့ထုကဖၣ်ဆူယဟိဝၤယွၤအအိၣ်, သန့ၤသးလၢအီၤ, ဒီးနာ်န့ၢ်အီၤလၢအကဆိၣ်ဂ့ၤနတၢ်ဟ့ၣ်လီၤသး. ဒ်ယဟိဝၤယွၤဟ့ၣ်နဃ့မဲာ်ယၤတၢ်သးဒူ, တၢ်ဂံၢ်တၢ်ဘါ, တၢ်ကူၣ်သ့, ဒီးမၤစၢၤအီၤလၢအကစဲးမၤအတၢ်မၤ, ယဟိဝၤယွၤစ့ၢ်ကီး အကမၤစၢၤနၤဒ်န့ၣ်.